ကၢခိၣ်, လၢကစၢၢ်ခိၣ်မး, ဟးဒီးဖျိမုၢ်ပၢ်ဒီးဟးနံၤညါဘၣ်တကျဲမးတၢ်, လဲၤကံၤယီၤက့ၤ. အိၣ်ဒၣ်အံၤ တနီၣ်ဘၣ်ဒူသဝီဘျီဘျီအံၤနၤ ကွၢ်လၢတၢ်လုၢ်တၢ်တြီၤဘၣ်ညါ, ဒီးထံကျိထံကွၢ်လၢအံၤဒီး လီၤဂာ်မးလၢပထံပကီၢ်အံၤ, ဒီးထံကီၢ်တဝီလီၤ ဟးလၢပှၤထံပှၤကီၢ်ဒီးကွၢ်နၤအံၤ, လၢ မုၢ်ဒ်သိးပကီၢ်ဘၣ်, ခဲဘၣ်လၢမုၢ်က့ၤဆဲးလီၤမး, ပှၤလၢထံဖိကျိကွၢ်ခံနီၤ, ထံဖိကျိဝီဒီးမုၢ်ဒ်မုၢ်ယံာ်ကွၢ်ကဆှဲဆှီဘၣ်ဆၣ်ထံတကဆှီဒ်သိးလၢပအိၣ်လၢန့ၣ်, အကွၢ်ထံအီၤဒ်ဂ့ၤမးမးအံၤ, ဟဲဟးဒီးဖိဒီးလံၤ, အလီၢ်လၤဒ်ပှၤဟဲဒီးယုၢ်လီၤ, ဟးဒီးကွၢ်သ့ၣ်နီၣ်ဘၣ်ဒူသဝီ, ထံကျိထံကွၢ်, တၢ်လီၢ်တၢ်ကျဲလၢအမုာ်သ့ၣ်တဖၣ်နီၤ, ကွၢ်ထံအီၤန့ၣ်ကဆှီဂ့ၤမးယဲခဲခဲအံၤန့ၣ်, ကွၢ်ဂ့ၤမး, ဝဲထိၣ်ဒ့ထိၣ်တၢ်ဆၣ်ဖိကီၢ်ဖိဘၣ်ညါ ပှၤတအီၣ်အီ ပှၤတမၤစူၤမၤဆါဘၣ်လီၤ, အအိၣ်ဒၣ်အ့စ့စ့လီၤ, ထိၣ်ဒ့မံၤ, မ့ၢ်အီၣ်ဝံၤယၤ ဟးဒၣ်ဒ်ကျိၤကျါ, တၢ်တမၤဆူးမၤဆါဘၣ်နီၤ, ကွၢ်ဃီၤလၢတၢ်လုၢ်တၢ်တြီၤန့ၣ်, မုာ်မးနီၤ, အလီၢ်ကျါအံၤ. ဒီးအမဲာ်ဖိဘီက့ၤဒီးနီၤ, အဝဲန့ၣ် ကိးဝဲလၢ Swan River မး, Swan River ကွၢ်ခံဂၤဒ်ပှၤဟဲဒီးယုၢ်လီၤ ဟဲထံဆှီဘျီဘျီတဆှီဘျီဘျီ, ဟဲထီၣ်ကွၢ်လၢတၢ်လူၢ်ခိၣ်ကဒီး တၢ်ခါအံၤကဲတၢ်လူၢ်ခိၣ်လီၤ. မ့ၢ်ကွၢ်ကွၢ်ပသ့ၣ်နီၣ်လၢ ကါဒူဝီအံၤ အီစထြ့လယါတၢ်လုၢ်တၢ်တြီၤ တၢ်လုၢ်တၢ်ကၠိ ပှၤနီၤနီၤတဲဟဲလၢ ကီၢ်ချၢဒ်တထံၣ်ဘၣ်ကစၢၢ်ကလိဘၣ်နီၤ, အဝဲအံၤမးကစၢၢ်ကလိ, တၢ်ကွၢ်ကီလီၤဆီလၢ လီၤဂာ်လၢကီၢ်ကညီလၢဘူၣ်ထီၣ်ခိၣ်ပာ်ယဲနီၤ, ဘၣ်ဆၣ်နာ်က့ဒ်တဃံတလၤဒ်သိးဒီး လၢ ပအိၣ်ဘၣ်ဘၣ်မး, မ့ၢ်ကွၢ်လၢပှၤန့ၣ်ထံကျိဖျါနီၤ လဲၤပျးလၢပှၤ, ဝဲလၢ ဝဲဖဲစံၣ်လၢအံၤ, ကွၢ် ဖိဒိၣ်ခွါကါတဆိဘၣ်, ဝဲဒၣ်, အဝဲလီၤစပီၣ်မတၤကနၤ ဘ့မတၤသ့ၣ်ကွၢ်ဂ့ၤ, န့ၣ်, ဖိသၣ်ခွါပှၢ်ကါဒီးမုၢ်ဆဲးဒီးပူၤဒီးတၢ်ဟးကွၢ်, ကွၢ်, န့ၣ်, ပျးနီၤ, ဝ့ၢ်, နမၤလၢက့ၤယၤတဲကနၤနီၤ, မိၢ်တဲလၢကရၢၢ်ဝဲဖျိနီၣ်လိၣ်ဝဲ, ကွၢ်ကွၢ် တၢ်ခါတခါတပၤ, ကဲ, လၢခံဂၤတဂၤ, ကအိၣ်ခံခီဒီးနီၤ, ဝဲလၢဖီလာ်, ကလီၤပှီၤနီၤ, လီၤန့ၣ်လၢကထံးတၢ်အံၤ, ဝဲထံၣ်ဧါ, ပှၤလၢကစၢၢ်ခိၣ်ကျါ ပမ့ၢ်ထံၣ်ဘၣ်သ့ၣ်ထူၣ်ဝၣ်ထူၣ်ယဲဒ်လီၤဂာ်လၢ ပအိၣ်လၢပဒူသဝီဒုး ပဟဲကူၣ်လီၤဘၣ် ပမၤဟံၣ်ထူၣ် ပမၤကဲကျီန့ၢ်သ့ၣ် ကျီန့ၢ်ကဲမနုၤသ့ၣ်, တဘျီခီအဲၣ်ဒိး မၤမၤကန့ၣ်က့နီၤ, သ့ၣ်နီၣ်ဘၣ်သ့ၣ်ပှၢ်ဝၣ်ပှၢ် သ့ၣ်ဖိဝၣ်ဖိဒိၣ်ထီၣ်ကူၣ်လီၤ ဒုးကဲဟံၣ်ထူၣ် ဒုးကဲတၢ်ကျူ ဒုးကဲတၢ်ကဲ နီၣ်ဝဲသ့ၣ်, မ့ၢ်ကွၢ်လၢပှၤဒုး အကဲဆၢထူၣ်န့ၣ် ဆၢထူၣ် ဆၢဖီဂၤအံၤ, အိၣ်လၢန့ၣ် ဖီလီၤဂ့ၤမးန့ၣ်, ဆၢဖီ, ယၤ, ထံကီၢ်လၢအီစထြ့လယါန့ၣ် အိၣ်ဒီးဆၢထူၣ်ဖီထူၣ်မၤဟါဝဲ, ထိၣ်ဖိအီၣ်ဖိ ထိၣ်ဖိလံၣ်ဖိအီၣ်ဝဲက့ၤ, ဘျီအဝဲတ့န့ၢ်ဝဲပအီၣ်မ့ၤလီၢ် ပအီၣ်တၢ်လီၢ် လၢဟဲအီၣ်တကိးအီၣ်တကိးယဲမုာ်က့ၤ တ့ထီၣ်ဝဲဂ့ၤမး, ပဒူသဝီဒီးတၢ်လီၢ်မုာ်ယဲန့ၣ် အိၣ်ဒီဒူၣ်ဝဲ တၢ်မ့ၢ်မုာ်မ့ၢ်ခုၣ်ယဲ, ကွၢ်သ့ၣ်ပှၢ်ဝါပှၢ်လၢန့ၣ်ပၤလီၤ, တဲထူဝါထူလၢကစၢၢ်ခိၣ်လိကျါန့ၣ် တ့ထီၣ်ဝဲကဲထီၣ်ခဲလၢာ်, တ့ထီၣ်ဝဲမၤထီၣ်ဝဲ, ဒုးကဲထီၣ်ဒီးဒူသဝီ, ကျဲဘၣ်ညါတူၢ်ဆါမၤန့ၢ်ဝဲပှၤမူနီၢ်နီၢ် ပှၤဟဲကါအီၣ်တၢ်အီၣ်တၢ်ဒီးသ့ၣ် လၢအံၤဖိဝဲဖိအီၣ်လံ ညါဟးကလီၤဒီး အဲၣ်ပျိမုၢ်ပၢ်လီၤ ဘၣ်ဟး, ဟးဒီးပှၤဂၤဟးက့ၤတပူၤလၢအဘၣ်က့ၤဒီး အဲၣ်ဒ်လၢအဲၣ်ပျိမုၢ်ပၢ်, အဂၤထီၣ်ဃီ ပကွၢ်ပဒါ အမၤကဒါလီၤ, မၤမၤန့ၣ်, ပဒါပ့ၤန့ၣ်ပ့ၤ, တၢ်ပှဲၤဧါ, အဲၣ်ဒၣ်မကိး, နါယဲၢ်နီၤ, ပျိမုၢ်ပၢ်လၢအီၣ်မ့ၤဒီးယၤနီၤ, ဟူပျိမုၢ်ပၢ်, လၢပၢ်စံးဘၣ်န့ၣ်, ပျိမုၢ်ပၢ်, လဲၤဃီၤလၢဒၢးလၢအီၣ်မ့ၤဒီးယၤဝံၤမး ခဲမးဝဲလဲၤဆှၢဃီၤနၤနီၤ, မၤတပ့ၢ်လၢၤဘၣ်, မၤတပ့ၢ်လၢၤ, ဘၣ်နၤက့ၤ, ပၢ်နၤ ပၢ်ဂုာ်နၤနံၤညါယံာ်က့ၤနီၤ, မၤလၢခီၣ်အါက့ၤ, ပကလဲၤလီၤ ပက့ၤလီၤ, ဒ်နက့ၤအီၣ်မ့ၤဒီးယၤတကဲလၢၤဘၣ်နီၤ, နက့ၤခဲဒုးဒၣ်အီၣ်ခဲအံၤဒ်ဝဲသ့ၣ်လဲၤက့ၤဘၣ်ဘၣ်ဖီၣ်တ့ၢ်အီၣ်ဘၣ်ဝဲလၢခဲမးက့ယဲ, မၤလၢတၢ်ခုၣ်လီၤ မံနီၤအိၣ်ဘူးသးယိ, အတၢ်တပ့ၢ်လၢၤဘၣ်နီၤ တၢ်ဘၣ်မၤလၢစဲးဖးဒိၣ်, အတၢ်လီၤနံၤဘၣ်, ပျိမုၢ်ပၢ်ဧၢ, မၤလၢစဲးဖးဒိၣ်ကဲဃဲနၤန့ၣ်, တၢ်န့ၣ်ဒုးတတြီလၢၤဘၣ်နီၤ, ကဲပက့ၤလံကစၢၢ်ခိၣ်, လၢကစၢၢ်ခိၣ်မး, ကဲဟးဒီးပျိမုၢ်ပၢ်ဒီးဟးနံၤညါဘၣ်ကျဲမးတၢ်, လဲၤယံၤက့ၤ နီၢ်ပိာ်မုၣ်ဒီး အတဲက့ၤတၢ်တသ့လၢၤဒီး, အကလံၤချံၣ်ဒ်လဲၣ်ဒီး အကလံၤအိၣ်ရၢလဲၣ်, ပ့ၢ်လၢၤဘၣ် ပျိမုၢ်ပၢ်ဟးက့ၤနၤတၢ်အံၤလၢ, နအီစံၣ်ကဲဒီးဆူၣ်ဘၣ် မ့ၢ်လဲၤလၢကိးတၢ်ဖီလာ်ဘၣ်ဝံၤလီၤ. ဟဲဂီၤကသါန့ၣ်လၢၤဘၣ် ပျိမုၢ်ပၢ်ဂၤဒၣ်အံၤ, တနံၤညါအံၤ ပဟးယီၤလၢကလံၤချံၣ်အါကဲး, လံၤချံၣ်အါမ့ၢ်မးလၢအဝဲန့ၣ် ပဟဲကျဲ, ပခွံခွီတၢ်အါ က့ၤလၢယိၤကီၢ်ပ့ၢ်ဘၣ် ပျိမုၢ်ပၢ်တၢ်အံၤဒ်, လဲၤလီၤလီၤဖဲန့ၣ်, နဲန့ၣ်ကလဲၤလီၤဖဲသီၣ်ဒီးတၢ်ဖဲချံစဲးန့ၣ် ဖးဖျါတဃဲၤပျိမုၢ်ပၢ်, ဘၣ်လီၢ်သ့န့ၣ်, လၢ, ဝဲတၢ်နၤ, ပလဲၤလီၤကိးတၢ်လိၣ်မး, ဟဲတုၤလံလၢဟဲအီၤလၢအတုၤ, အတၢ်ဟီဒီး, တၢ်ဆၢကတီၢ်တလၢကဲးလံ ဝံၤလီၤဒုးဘၣ်လီၤဒီးတၢ်ချံၣ်အါကဲးဘၣ်, ဟဲမ့ၢ်န့ၣ်မ့ၢ်ဟးဘၣ်ဟးလၢတၢ်ကိၢ်လၢဂီၤခီနီၤတဲ, ဟးဝဲနၢ်ပၢၢ်ထီၣ်တၢ်ဂ့ၢ်ကဲးကဲးလံမး, ဒ်သိးပလဲၤလၢ, မၤစူၤတၢ်နံၤန့ၣ် ပလဲၤလိၤလိၤ ဟဲက့ၤလိၤလိၤန့ၣ် တလိၣ်ခွံခွါအါဘၣ်, ဝံၤလီၤတတီၢ်တလီၤအါဘၣ်, နတဲမၤကိးကွဲး, ဒီးတၢ်နံၤန့ၣ် ထုးထီၣ်တပျၢ်လီၤမး, ယကွၢ်လၢယၤန့ၣ် တၢ်ချံၣ်ဘၣ်ယၤမၤတပ့ၢ်, တၢ်အလီၢ်မး, ဟါ, တၢ်အလီၢ်, တၢ်အလီၢ်, တၢ်အလီၢ်ဘၣ်က့ၤယွၤတၢ်အလီၢ်, တၢ်အလီၢ်အိၣ်ဖဲလဲၣ်ပူၤလဲၣ်, အိၣ်မကိးလိၣ်နဒၣ်, မ့ၢ်က့ၤလၢ shopping, အဒ်လၢကစၢ်ယၤကွဲးပူၤဒီး, အဒီနံၤမုၢ်ဧါ မုၢ်ဟါလံ, ဟဲက့ၤလီၤလၢဒူသဝီပူၤလံ. ဘၣ်စံးဘၣ်ယၤ, ပှၤဟဲ ဟဲက့ၤတုၤလံ, မုၢ်ဟါညါမး, မုၢ်ဟါလၢမုၢ်, ဒီးလၢအံၤန့ၣ်, တၢ်န့ၣ်တမ့ၢ်အီၤန့ၣ် strawberry ဒီးတၢ်တဖၣ်အံၤန့ၣ်, OK, အံၤဒီးနဘဲ, နတဲလဲၤအိၣ်ကိးယၤတကဲလၢၤဘၣ်နီၤ အပျိပၢ်, အပျိပၢ်, ဆိနလဲၤအိၣ်ကိးယၤမ့ၢ်ကဲဖီယၤမ့ၢ်ကနါဒီး, ဝဲ, ငါဒိးတကါယဲ, ပှၤကဖီဒိၣ်ဒီးမ့ၢ်ပှၤပှ့ၤဒီး, မၤတပ့ၢ်လၢၤနီၤ, OK, bye bye.